Hello hello ဖိလံၤကိးဂၤဒဲး, အဝဲအံၤသုဖုဖးဒိၣ်လၢဝ့ၢ်မဲဆီးဟဲတုၤကဒီးလံ, ဟဲထံၣ်လိာ်ကဒီးဒီးသးသုလံမ့ၢ်နီၤ. အဃိသတးန့ၣ်ဒီး ယဟဲထံၣ်လိာ်သုတခီညါအံၤဒီး ယကတဲဘၣ်စံးဖု, ဖုကတဲဘၣ်စံးသုဘၣ်ဃးလၢ ယပျဲလီၤယဖိယလံၤ လၢအကလဲၤထီၣ်ရှဲဝဲဒၣ် KTLA တဆၢန့ၣ်မ့ၢ်နီၤ. KTLA တကလုာ်ဆၢန့ၣ်ဒီး အမၤနီၣ်မၤဘျး ယဖိယလံၤအဘျီအါဘျီအဃိသတးန့ၣ် ခဲအံၤယပျဲလီၤယဖိလံနီၤ, ပျဲလီၤယလံၤမူဂ့ၤ, သုဖုဝဲကိးပျဲလီၤလံၤမူဂ့ၤလံနီၤ. အဃိသတးန့ၣ် ယထံၣ်ဘၣ်လၢ ယပျဲလီၤဒီးအဝဲသ့ၣ်န့ၣ် မၤပှဲၤမူဒါကနးလီၤမ့ၢ်နီၤ. အဃိသတးန့ၣ် ယကပျဲဒုးနးသုမ့ၢ် ဘၣ်သ့ၣ်ခဲသုကတဲလၢယကးယကွၢ်နီၤ, ဖုဝဲကိးဖုတကးကိး မ့ၢ်ဖုဝဲကိးန့ၣ် ဖုတဲတီတီလီၤမ့ၢ်နီၤ. အဝဲန့ၣ်ခဲလၢာ်န့ၣ် အိၣ်ခဲလၢာ်အတၢ်န့ၣ်ခဲလၢာ်န့ၣ် ပျဲသုဒုးဝဲဒၣ် တၢ်မၤတုၤလၢအဝဲ လၢမူလီၤယဲလီၤ, တနၢ်ခီဆူန့ၣ် တနၢ်ခီဆူအဒၢနဃိမ့ၢ်ဝဲအိၣ်ဘှံးဝဲလီၤဒီး ယထံၣ်လီၤနၤ ယဃိန့ၣ်ဝဲဒၣ်လီၤ, ဆဲးကျိးဘၣ်ဒီး တနီၤနီၤအခိၣ်နၢ်တနီၤနီၤ မ့ၢ်သးဟဲက့ၤ လၢပအိၣ်မးခဲန့ၣ် မ့ၢ်သးဟံၣ်ဒီးအိၣ်လၢန့ၣ်မး န့ၣ် ဟဲဆဲးကျိးလၢန့ၣ် အဝဲန့ၣ်နီၤန့ၣ် တမ့ၢ်လၢပအဲၣ်ဒိးမၤသံသးကညီကဒဲဒဲမ့ၢ်ဘၣ်, တမ့ၢ်လၢပအဲၣ်ဒိးဝဲဒၣ်မၤသံ မ့ၢ်လီၤ ယလံၤဖိတဲန့ၣ်ဘၣ်လီၤ. တမ့ၢ်လၢပအဲၣ်ဒိးမၤသံအီၤမး နီၢ်ကီၢ်ဒီး ကြၢးလၢဘၣ်မၤသံဘၣ်ဖးယံာ်လံမးနီၤ. အဃိသတးန့ၣ် ခီညါဟီဒီး ပပျဲလီၤ အဝဲ လံၤခွါစီၤမူဂ့ၤဝးထီၣ်လံ လၢအဝဲကီၤလၤဖိတၢ်လီၢ်န့ၣ် ကီၤလၤဖိဃ့ၢ်လံစံးနၤ ဘၣ်ကီယပျဲလီၤဝဲန့ၣ် တပာ်တ့ၢ်သုမ့ၢ်နီတဂၤဘၣ်နီၤ. ပဝဲသ့ၣ်ပ KNU အံၤန့ၣ် ဒီးပသုးကရၢန့ၣ် ပတၢ်မုၢ်လၢ်အိၣ်လၢပကမၤပျဲဝဲ ကယဲၢ်မ့ၢ်ပှၤလၢ အဝဲ အအိၣ်ဖဲတၢ်လီၢ်ဝဲန့ၣ်လီၤ ပကမၤပျဲလီၤ. မ့ၢ်ပှၤကူပှၤကညီပှၤမုာ်မုာ်တလိၣ်ဘၣ်. အဝဲသ့ၣ်ပဒုးတၢ်မုာ်ဝဲ, ပဒုးတၢ်မုာ်, ပဒုးပှၤတမ့ၢ်အလဲၤဖျိ မ့ၢ်အလဲၤဖျိတကးဘၣ် ပှၤလၢအပာ်တၢ် KTLA ဆၢတၢ်မၤသကိးဒီးပယီၤန့ၣ်တၢ် မၤသကိးဒီးပယီၤအဃိန့ၣ် ပဘၣ်သ့အီၤပျဲလီၤဃီန့ၣ် ပပှၤလဲၤထီၣ်လံ ယါလံနီၤ. အဝဲန့ၣ်တိၢ်တၢ်ကဘၣ်န့ၣ် တဘျီညါအံၤဒီး အကလဲၤဃ့ၢ်ဖျဲး ဃ့ၢ်သုယိၤကီၢ် ဃ့ၢ်သုဘှဲကီၢ်ဃ့ၢ်, ပှၤလၢဃ့ၢ်ဂၤတဲသးခွဲးထွဲးယၤ ခွဲးထွဲးထွဲးသုဘၣ်န့ၣ် ပတဲဒၣ်ထံၣ်လၢကီၢ်ပယီၤပူၤနီတစဲးဘၣ်. အဝဲသ့ၣ် ပကဲဒၣ်ပှၤကီၢ်ပယီၤဖိအဃိန့ၣ် ပကအိၣ်လၢကီၢ်ပယီၤပူၤလီၤ. အဝဲန့ၣ်သုဖုအခိၣ် အဝဲန့ၣ် သုဖုအခိၣ်တၢ်ကလုၢ်လီၤတဂၤန့ၣ် အဝဲမူဂ့ၤထီၣ်လံနီၤ. ခီဖျိလၢပထိၣ်ဖှူခိၣ်ကီးဒီး ပမ့ၢ်ဝဲကိးဒီး ဟဲမး ထံဖိကီၢ်ဖိလၢဘျီဘျီ အဝဲန့ၣ် ယလံၤမူဂ့ၤတဲ သုနၢ်ဟူလီၤမ့ၢ်ဧါ. ခီဖျိလၢပထိၣ်ဃူထိၣ်ဖိးလီၤအဘျီတပၤဘျီန့ၣ် အဝဲသ့ၣ်န့ၣ် တကနၣ်ပှၤအဃိသတးန့ၣ်န့ၣ် ဆၢကတီၢ်ဘၣ်လၢပကဘၣ်လဲၤမၤပျီလီၤ. ပတအဲၣ်ဒိးမၤပျီဘၣ် ခီဖျိလၢ အဝဲကဲဒၣ်ပှၤကညီစ့ၢ်မးနီၤ တဲဝဲဒၣ်ဒ်န့ၣ် အဃိသတးန့ၣ်ဒီး အဝဲခီဖျိလၢမၤတံာ်တာ်ပှၤဘျီတဘျီ ပလဲၤခးပယီၤတဘျီ ဟဲက့ၤခးပှၤ ဟဲက့ၤခံဘျီဒီး ဟဲက့ၤခးပှၤအဃိသတးန့ၣ် လဲၤခးပယီၤဒ်သိးဂၤလၢလဲၤခးတကိးအဃိသတးန့ၣ် ခဲအံၤဒီး ပျၢ်လီၤလဲၤဝါထီၣ်ပှၤလွံၢ်ကယၤယဲၢ်ကယၤဒီဒီထဲ ပကမၤလီၤဘျဲးပှၤပျၢ်လီၤ တဘၣ်အိၣ်နီတဂၤလၢအသုးဘၣ်တအိၣ်လၢ တဘၣ်အိၣ်လၢက့ၤ ထံၣ်ယၤထွံၣ်ပယၢ်ထွံၣ် ထံၣ်ထိပယၢ်ထိထံၣ် အတၢ်မနုၤပပယၢ်ပျၢ်လီၤဒီး ဖိဒီးမၤမနုၤ ပတပာ်တ့ၢ်အသုးနီတဂၤမးနီၤ အဃိန့ၣ် အီသံသိပျၢ်လီၤဘျီညါ ဖုဝါခိၣ်ဘျီညါအံၤ အၢၣ်ထီၣ်အၢၣ်ထီၣ်လံ မၤမၤကွၢ်မၤကွၢ် မၤကလိၤလၢန့ၢ်ဝဲလဲၣ်နီၤ ဘျီညါအံၤ ပအိၣ်စ့ၢ်ကီးဒီးပပျဲၢ် အဝဲပစ့ၢ်ကီး ပလံၤခွါစီၤမူဂ့ၤန့ၣ် အိၣ်စ့ၢ်ကီးဒီးပျဲၢ်ခံဂၤသၢဂၤအဃိန့ၣ် တၢ်တဲဒၣ်န့ၣ် အၢၣ်လီၤကနၤလီၤ မ့ၢ်ဃူကရၢ်န့ၣ် အဝဲန့ၣ် ပသုးန့ၣ်ကဘၣ်မ့ၢ်ကါအံၤ အဝဲန့ၣ် ပစဲးကတဲာ်လီၤ ပသုးတၢ်တၢ်ပသိၣ်လိပသ့ၣ်နံၣ် 70 ဘျဲၣ်တၢ်ကဘၣ်မ့ၢ်ကီး အပတီၢ်တုၤမးနီၤ ပတီၢ်မ့ၢ်တုၤဒ်ထံဆါဝဲညါ အဝဲန့ၣ်ထံဆါ အဝဲန့ၣ် ပလဲၤရ့းလီၤဃာ်ပှၤပှၤတနီၤတနီၤတနီၤလၢန့ၣ်တလိၣ်လၢန့ၣ်တလိၣ်လၢန့ၣ်လိၣ်တလံပပာ်လံနီၤ. နကီၤလၤဖိန့ၣ် ကလဲၤဃ့ၢ်ဖဲန့ၣ် လၢဟူးဒီးဘၣ်ပှၤ ကၢ်လၢဟူးဒီးဘၣ်ပှၤကၢ်လီၤန့ၣ်. အဃိသတးန့ၣ် နနၢ်ဟူဘၣ်လၢ အမၤကၢၢ်န့ၣ် ပယလံၤဖိလၢအီစထြ့လယါကဝဲကၠီကီၢ်သူလ့ၤတဲဝဲန့ၣ် သးဘၣ်သးထံၣ်ဝဲဒၣ်လၢအဲၣ်ခွံန့ၣ် တၢ်ကၠီယူဘၣ်ဆံးအီၤ ကပပၤ ကပပၤယူတရိးဝဲဒီးခီလီၤန့ၣ် သးကထံၣ် တခီညါဒ်ကထံၣ်ဘၣ်လီၤနီၤ. အဃိသတးန့ၣ် ယပျဲလီၤယလံၤစီၤမူဂ့ၤဝါထီၣ်ဒီး ခဲဒီးပှၤဒီဒူၣ်ဒီထၢဒီလၢတၢ်ကီဒီဒူၣ်ဝဲနီၤလဲၣ် တၢ်သုးက့နွံဘ့ၣ် ကီၢ်ရ့ၣ်နွံဘ့ၣ် အဃိသတးန့ၣ် ပပှၤအိၣ်ဒီဒူၣ်ဒီထၢ ဝါထီၣ် တၢ်ဆၢလဲၤထီၣ်မ့ၢ်ပျး နီၢ်က့ဒီး အိၣ်ဒီဒူၣ်ဒ်လိာ်ကိးဘၣ်နီၤ ပပှၤလဲၤဒီဒူၣ်ဒီထၢ ပကမၤပျးဝံၤအီၤလီၤ. ယဲၢ်မ့ၢ်ပှၤတကရၢန့ၣ် ပကသဲးလၢပျးလီၤနီၤ. အဝဲန့ၣ် တၢ်ကလုၢ်လီၤတဲာ်ဖျါအဃိသတးန့ၣ် ပပှၤထီၣ်လံနီၤ ပန့ၢ်ဘၣ် ခီဖျိပန့ၢ်ဘၣ်ဝဲဒၣ် ပသုးမုၢ်သံၣ်ဘိလၢနၤလိၤယဲအဃိန့ၣ် တၢ်ဘျုးတဆံးဘၣ်နီၤ. ပဂံၢ်ဘါဒီးဂံၢ်ဘါခိၣ်လီၤမး ပဂံၢ်ဘါဒီးစိာ်ဖးလီၤဘၣ်နီတမံၤဘၣ်. ဆံးဆံးလီၤ. လၢ ပဟ့ၣ်လီၤစဲးတဂၤခံဖျၢၣ်တဂၤခံဖျၢၣ်န့ၣ် ဝးထီၣ်တကိး ပှီၤပှီၤန့ၣ်ထံဆးဝဲ လၢပီကျိဖး ပဆီၣ်လီၤဝဲဒၣ်အဂၤ 200 ဘျဲၣ်မ့ၢ်နီၤ, 200 ဘျဲၣ် လၢဖျဲၣ်ဖျဲၣ်န့ၣ် ပဆီၣ်လီၤတလံၤတလံၤလၢမ့ၢ်နီၤ, အဃိန့ၣ် ပအိၣ်ဒီး ပထံၣ်လိာ် အဝဲသ့ၣ်ထံၣ်လိာ်သးခါအံၤတထံၣ်လီၤ ပသုးခိၣ်သုးနၢ်လဲၤလဲၤလဲၤမ့ၢ်နီၤ, ပသုးခိၣ်ပသုးနၢ်ထဲလီၤ ပှၤမၢဖိလဲၤလဲၤလီၤ အဃိန့ၣ်ထံဆးနီၤ, ရဲၣ်လီၤ အခ့အပှၤစိာ်ဖးလဲၣ်ကီးလီၤ အဃိန့ၣ် ဟူးဒီးအကွဲးမးတအိၣ်လၢၤဘၣ်တဘျီညါအံၤ ဝါထူထူ ဝါထူထူ ဝါထူထူမ့ၢ်ဟူလံဧါ, ဝါထူထူ, ဝါထူထူန့ၣ်ဟူယံာ်လဲၣ်, အဝဲန့ၣ် ပသုးခိၣ်အဝဲတဂၤန့ၣ် ဝါထူထူ, အဃိန့ၣ် ပကယါလၢအပျးလီၤနီၤ, မ့ၢ်ဘၣ်ဃးလၢ KTLA န့ၣ် အခီပညီန့ၣ် အမျိုးန့ၣ် ပကမၤသးဝံၤလၢပျးလီၤ ပတပာ်တ့ၢ်အသုးနီတဂၤလၢၤတဘျီညါအံၤနီၤ, အဃိန့ၣ် ကဘၣ်မဲာ်ကၢ်ယဲၢ် ပသုးသ့ၣ်ကဘၣ်မဲာ်ကၢ်ယဲၢ် ပကရှဲဝံၤကီၢ်သူလ့ၤအမ့ၢ်, ကီၢ်သူလ့ၤအမ့ၢ် ဆံးရၣ်လဲၣ် ကသ့ၣ်နီၤလၢပျးလီၤ ဘၣ်ညါတိၢ်န့ၢ်န့ၣ် ဆံးရၣ်လဲၣ်, တဟဲပတဲဟဲက့ၤကဲတၢ်ကရၢကရိသုဒီး ဘၣ်သး ကံၢ်ဖးကီၢ်တဘ့ၣ်န့ၣ် ကံၢ်ဒီး တဘျီညါအံၤန့ၣ် ကကံၢ်ဘၣ်သၢကံၢ် တဝဲကဘၣ်န့ၢ် အဃိသတးန့ၣ်ဒီး ဘျီဒုး ခံဂၤတဂၤပကလဲၤ ယဆှၢဒုးကနၣ် တုၤလၢ ယလံၤခွါ ဝါထူထူ အဝဲန့ၣ်ပျးလီၤ ပပှၤ ကနၣ်မ့ၢ်ထံ ကနၣ်ထံ လံ KTLA ဖိခွါ နမ့ၢ်သ့နမ့ၢ်ဘၣ်ဘၢဘၢန့ၣ် နလိၣ်နအိၣ်လၢကီၢ်ချၢဘၣ်နဟူဧါ, နက့ၤလီၤလၢကီၢ်သူလ့ၤ တခါအံၤ အဝဲတဲဝဲဒၣ် KTLA ဖိခွါဒီး KTLA ဖိခွါဒီး အဝဲဒၣ် တၢ်ကမီၤ ယတၢ်ဒုးကနၣ်ဆူတုၤလၢအနီၢ်ကစၢ်တဲလၢခါ ထံၣ်လိာ်သးဒီးဝဲထူထူအသီတဘျီလီၤ, ထံၣ်လိာ်သးလံ, ခွါ သုးခိၣ်မူဂ့ၤ သုးရ့ၣ် 27 ခိၣ်ကခး အခဲဒုးဟဲလံနီၤ, အဝဲဟဲလၢညါကဒၢလီၤ, မ့ၢ် အဝဲန့ၣ် ဖုလံၤခွါ ယဖုလံၤခွါ ဝါထူထူ ပှၤထံဆးပသုး ပထံၣ်ပသုးလၢအမဲာ်လီၤလဲၣ်, မ့ၢ်နအဲၣ်ခွံအပှၤန့ၣ် ကလဲၤဃ့ၢ်ဖျဲး လီၤညါအံၤန့ၣ် တိၢ်တၢ်ကဘၣ်န့ၢ်လီၤညါအံၤ, မ့ၢ်လီၤ တၢ်အိၣ်ဒီးသုဖုသးပှၢ်သုးဘျီန့ၣ် သုမဲာ်ကဘၣ်ပှဲၤလီၤန့ၣ် သုကဘၣ်အ့ၣ်လီၤဘၣ်သဒ့ အဝဲန့ၣ် တိၢ်တၢ်ကဘၣ်န့ၢ် တဘျီခါန့ၣ် ပတဲဃာ်ဝံၤလံ, မုၢ်တနံၤန့ၣ် သုကဘၣ်အ့ၣ်လီၤဘၣ်သုသဒ့န့ၣ် အဝဲတၢ်တခီညါအံၤလီၤ သုကဘၣ်အ့ၣ်လီၤဘၣ်သုသဒ့, သုတိၢ်တၢ်န့ၢ်ဧါန့ၣ် တဘျီညါန့ၣ် သုမဲာ်ကဘၣ်ပှဲၤ သုဘၣ်အ့ၣ်လီၤသုသဒ့ကိးဂၤဒဲးဝဲန့ၣ်, မၤကွၢ်, သုတိၢ်ဒီးသုဖုဖးဒိၣ်အသုးန့ၣ် သုဘျါလီၤဝဲအံၤ, ခးလၢသုဖိသုလံၤန့ၣ်, သုဖိသုလံၤဘၣ်ဒိမး, ခး နီၢ်ကီၢ် ပမ့ၢ်လဲၤခးအဲၣ်ခွံတဂၤလီၤမး လၢခးဘျီတၢ်တၢ် အအိၣ်ဒီး ပှၤအိၣ်နီၣ်ကျဲ ပဘၣ်ခးဃုာ်လီၤန့ၣ် အဃိ မၤကပလဲၤခးပသံၣ်တၢ်န့ၣ် သံၣ်ပူၤလူၤပလဲၤကယၤပာ်န့ၣ် ပလဲၤထီၣ်တၢ်လီၢ်တၢ်ကျဲန့ၣ်ဒီဒီထၢန့ၣ် အဃိသတးန့ၣ် တၢ်ဆၢကတီၢ်ဒီး အဆၢကတီၢ်မ့ၢ်ဘၣ်လီၤ ပကတီၢ်လီၤန့ၢ်အပျ့ၤအပျါဒီဒီ သုကထံၣ်လီၤထဲအပျ့ၤအပျါထီၣ်ဒီဒီထၢလီၤမ့ၢ်နီၤ. အဃိန့ၣ် သုဖုဝါခိၣ်သုးန့ၣ် ယတဲသုမၤကလိာ်လၢ်တဂ့ၤ, သုတိၢ်ဒီးသုဖုဝါခိၣ်သုးလံဧါ တဘျီညါအံၤ သုတိၢ်တၢ်န့ၣ်ဧါန့ၣ် သုအ့ၣ်လီၤဘၣ်သုသဒံလံဧါ. အဝဲန့ၣ် ဖုဝါခိၣ်သုးန့ၣ် အဝဲထံဆါလီၤအဝဲန့ၣ်. အဃိသတးန့ၣ် သုမ့ၢ်ပျံၤအီၤဒီးဟဲက့ၤ, သုမ့ၢ်တပျံၤအီၤဒီး သုမ့ၢ်ပျံၤန့ၣ် ဟဲဒဲးကဒီးလီၤသုကီၢ်, သုမ့ၢ်တပျံၤအီၤဒီးအိၣ်ဖဲန့ၣ်န့ၣ်, ကတီၢ်ဒီး ဝါထူထူဝါထူထူကလဲၤသိၣ်သုဒံး အဘျၢၣ်လီၤဝံၤ ယၤလၢအဘျၢၣ်လီၤ. ကီၢ်လၢဖိဃ့ၢ်ဒုးနီၤ, နိဖလဲပကလဲၤဃုန့ၣ်လီၤ. ခီညါဒ် ပျဲလီၤလၢကဘၣ်လဲၤဃုအတၢ်လၢအဘၣ်လီၤမး, မ့ၢ်တဘၣ်န့ၣ် ဟဲက့ၤပကဒုး ပတဒုးအီၤလၢမ့ၢ်လၢၤဘၣ်, တၢ်ဒုးအီၤမ့ၢ်လၢၤဘၣ်ရှဲလဲၣ်. တဘျီညါဒ်ကဘၣ်လဲၤဃုန့ၣ် ပှၤကီၢ်လၢဖိန့ၣ် ကဘၣ်လူၤဖီပှၤ ဖီမူဒံး, ကဘၣ်ဘူးလူၤဖီမူဒံးပှၤဒံးအချုးလီၤ. မ့ၢ်တချုးဘၣ်ဟဲက့ၤထီၣ်ကွၢ်လၢဒၢးဘျီ, ကဘၣ်ဘျါဒီးပှၤမုၢ်ပှၢ်ဝဲန့ၣ် ပှၤမုၢ်ပှၢ်ကစၢ်အီၤလီၤတံၢ်ထီၣ်. တဘျီညါဒ် နီၢ်က့ဒီး ပပျဲလီၤပသုးကီၢ်ပှၤ 700 800 ဒ် အတဲကီၢ်လၢဖိဒီးအိၣ်သၢဂၤတကုာ်လၢဒီး လဲၤလိာ်ဝဲကန့ၢ်ကသၢ, မ့ၢ်တန့ၢ်ဘၣ်ဒ်ပှၤဆၢအံၤဒ်ဒီး တမ့ၢ်လၢအက့ၤမၤဘူးပှၤမုၢ်ပှၢ်လၢၤဘၣ်တၢ်အံၤ နဟဲကၠီၤခးဘူးဘၣ်နဟူ, နဒိးထံၣ်သုးခိၣ်မူဂဲၤကပျးနၤ, ပှၤဘူးဒၢန့ၣ် ပှၤဘူးဒၢယဲလီၤ, ပသုး, ပသုး, ပသုးအဒုးတၢ်နံၣ် 70 တၢ်တဘူးဒီးတမ့ၢ်ဝဲလဲၣ်, ဘၣ်မ့ၢ်ဂီၢ်ကယဲၢ်, အဝဲပအဲၣ်ဒိးနၢ်ဟူဘၣ်, ပလံၤခွါသ့ၣ်တဖၣ်တဲဒၣ်ယဲအံၤ, မ့ၢ်ပစဲးတၢၢ်လီၤ မ့ၢ်တဟါဒ်မ့ၢ်ဘၣ်ဟံၣ်အီၤလၢဟံၣ်ကဲလံဘျီညါအံၤ. မဲာ်ကဘၣ်ညီ, အဝဲန့ၣ်ထံဆါ, လၢန့ၣ်ပှၢ်, ပသုးမုၢ်သံၣ်ဘိဟီဒီဒူၣ်သူပၢ်ဝဲန့ၣ်, ကလီၤဖီခီၣ်ဒ့ကဘၣ်ကနီၣ်, တရူး 12 ခိၣ်ပၢ်, သုးခိၣ်မူဂ့ၤပၢ်, တရူး 27 ခိၣ်, ထံဆါဒ်န့ၣ်, ပှၤလဲၤထီၣ်ဒီးကူဒီးကၤဒီး uniform ဒီး ဆ့ကၤ, အဝဲဒၣ်, ဒီသဒၢသးစိာ်ဖးလီၤ. ကလီၤဖိန့ၣ် အတိၢ်တၢ်န့ၣ်လံ တဘျီညါန့ၣ်, တဘျီညါဒ် ကလီၤဖိန့ၣ် သုမ့ၢ်, အဝဲ, တခီညါဒ်ကလီၤဖိဒီး, အမုၢ်နံၤကတၢၢ်လံ, ယပျဲလီၤပသံယသုးတဂီၤန့ၣ်, လဲၤတရူးခီန့ၣ် ပှၤ, ကလီၤဖိ, လၢာ်လံ ခီညါအံၤ, ပှၤလၢအဲၣ်ဒိးထူ, ပှၤလၢအဲၣ်ဒိး, မတၤဂၤ, ထံၣ်ဘၣ်ကလီၤဖိဒီးသုထံၣ်ဘၣ်လၢၤဘၣ်, သုမ့ၢ်အဲၣ်ဒိးထံၣ်အီၤဒီး, လဲၤဒိဆိတၢ်ဂီၤဒီးန့ၣ်, သုမ့ၢ်တလဲၤဒိဆိဘၣ်ဒီးတဘျီညါဘျးလံ, တတီဒီးဖုဝါခိၣ် သုဖုဝါခိၣ်လၢ, ဖုဝါခိၣ်သုဝးခီယါပျးလဲၣ်, အံးဆ့လဲၣ်, ယဲန့ၣ်မၤသးယါလီၤ, အံးလီၤဘၣ်သဒံလၢအဝဲန့ၣ်, မၤပှၤတဘျီ, ပတဲအီၤလၢ, ပဘၣ်က့ၤကဲထီၣ်က့ၤ ပယီၤသုးတဖုဃီဒီးတကနၣ်ဝဲဘၣ်, တၢ်တဲအီၤတခူၣ်တံသီတၢ်မၤဒီးဒီး, တၢ်တခူၣ်တံသီတၢ်မၤဒီးန့ၣ် ပှၤကဘၣ်အိၣ်မူသုးကဘၣ်အိၣ်တဖုလီၤဒီး ထံကီၢ်တဘ့ၣ်န့ၣ် ကဘၣ်သုးဘၣ်အိၣ်တဖုလီၤဒီး, အကမၤထီၣ် ခံဂၤသၢဂၤဒီး ကိးမုၢ်သူထီၣ်ဃဲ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 လၢတပီၢ်လၢ်ညါန့ၣ် တဘျီညါန့ၣ် မၤသးလီၤ သုတီဒီးဖုဝါခိၣ်သုးလံဧါ, တီဒီးဖုဝါခိၣ်သုးတခီညါ သုကဘၣ်အံးဘၣ်သုသဒံ, မၤကွၢ်ကွၢ်, ဆံးရၣ်လဲၣ်, ကညီဖိဒီးပတဲယီၤနီၢ်ကီၢ်ပတဲဒိမၤယံာ်ဘၣ်ဧါ, မ့ၢ်ဂ့ၤဒီးတၢ်မၤတံာ်တာ်ပှၤ အဘျီအါ, ခူၣ်ထီၣ်ဒီးလဲၤခူၣ်, လဲၤမၤတံာ်တာ်ပှၤ, နမၤမနုၤဒီးမၤတံာ်တာ်, မၤက့ၤတၢ်တုၤချုးလၢာ်ဒီး အဃိသတးန့ၣ်န့ၣ်, မဟါကအုဖဲအပူၤကွံာ်တနံၤခံနံၤန့ၣ် အလဲၤဝဲလဲၤဒိးပသံအီၤဒိးပကါဆၢန့ၣ်, တမ့ၢ်တၢ်ဂ့ၤဒီး တဟါန့ၣ်ပဘၣ်ပှ့ၤဘၣ်, တခိၣ်တခိၣ်လီၤတဲာ်, စ့ပယီၤတဘျုးကလီၢ်ညါဒီး, အဃိန့ၣ် အဝဲလဲၤအိၣ်ဒီးတၢ်သွံၣ်သုမးန့ၣ် ခီညါအံၤ, ကလဲၤလူၤဃုက့ၤအီၤဒီးနီၤ အဃိန့ၣ် ပပျဲလီၤပပှၢ်အိၣ်ဒီဒီထဲအဃိန့ၣ်, တခီညါဒ် ပှၤလၢအအဲၣ်ဒိးဆၢထံၣ်ဝဲဒၣ် လၢ ပလံၤပဖိပလံၤလၢအအဲၣ်ဒိးဆၢထံၣ်ဝဲဒၣ်, အ့ၣ်ခွံန့ၣ် အ့ၣ်လီၤဘၣ်သဒံလီၤန့ၣ် တခီညါဒ် အ့ၣ်လီၤဘၣ်သဒံလံနီၤ, အဃိန့ၣ် ထံဆါနီၤ သုကဲသုဖုဖးဒိၣ်ပှၤသုးဆၢ, သုမ့ၢ်ကဲန့ၣ် လၢကမ့ၢ်အသု, ဟ့ၣ်ဂံၢ်ဘါ, ဟ့ၣ်ဂံၢ်ဘါသုဖုဖးဒိၣ် သုဖုဖးဒိၣ်န့ၣ် ဒုးတၢ်မုာ်, ပဒုးအနံၣ် 70 ဘျဲၣ်ဘျဲၣ်ဒံး ပကမၤဒီးသုညါနံၣ် 700 ဒံး, အံးဆံးလီၤအဝဲန့ၣ် မုာ်လၢပဒုးတၢ် ဒုးဘူးဘူးလဲၣ်, ဟဲတစိၤပဒုး ဟဲတခံစိၤပဒုး တၢ်မုာ်ကတၢၢ်လၢပဒုးတၢ်န့ၣ်နၤ, တၢ်ပၢၢ်ဆၢန့ၣ် တဘၣ်မၤကတၢၢ်ဒဲးတဂ့ၤ, မၤကတၢၢ်ယါန့ၣ် တမုာ်တလဲၤဘၣ် တၢ်မုာ်ကတၢၢ်လၢပဒုးတၢ်လီၤ, အဃိန့ၣ် ဟဲတစိၤဒုး ဟဲခံစိၤဒုး ဒုးဒုးဘိဘိယါအံၤ တၢ်မုာ်ကတၢၢ်လၢဖိလံၤသ့ၣ်နီၤ,